ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 19 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢသုးက့ယဲၢ်နီၤ လါနိၣ်ဝ့ဘၢၣ် 15 သီ တီၢ်ကိးပူၤ တၢ်ဒုးကစီၣ်ပာ်ဖျါဒီး ဒုၣ်ဒါသုးမီၤစိရိၤအပှၤသုးဖိဟဲပာ်လီၤဝဲတၢ်စုကဝဲၤလွံၢ်ဂၤ တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ်မ့ၢ်ဝဲဒၣ်လၢသုးက့ဃုနီၤ ဖဲဆီနီၢ်ခွး အဝဲဒၣ် ကၠဲးမရီကီၢ်ဆၣ်ဆီနီၢ်ခွးတိၤန့ၣ်မ့ၢ်နီၤ ဆီနီၢ်ခွးလီၢ်ကဝီၤမ့ၢ်နီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဒီးန့ၣ် တၢ်ဒုးကဲထီၣ်ဝဲဖဲမဟါ လါနိၣ်ဝ့ဘၢၣ် 17 သီနီၤ. ဒီးတၢ်ဒုးကဲထီၣ်န့ၣ် ပှၤလဲၤထီၣ်ရှဲဘျီတၢ်လီၢ်တၢ်ကျဲ ပှၤထံၣ်ဝဲလၢဒုၣ်ဒါသုးမီၤစိရိၤအကၠိၣ်တဂၤဒီး ပှၤသ့န့ၢ်ဝဲဒီးကျိဒီးတၢ်စုကဝဲၤအိၣ်ဝဲဒၣ်တၢ်ကစီၣ်ပာ်ဖျါနီၤ. ဒီးတနံၤညါအံၤလၢကရ့ၣ်နံၤကီၢ်စဲၣ်မ့ၢ် လါနိၣ်ဝ့ဘၢၣ် 19 သီနီၤ ဒုၣ်ဒါသုးမီၤစိရိၤအကဘီယူၤ helicopter ဟဲတၢၤလီၤဝဲဒၣ်ကျိချံပှၤသၣ်လၢ အိၣ်ဝဲဖဲလွဲၢ်ကီၢ်ဝ့ၢ် အဝဲဒၣ်ထီၣ်ကိးပူၤနီၤ တၢ်လီၢ်တတီၤန့ၣ် အဝဲဒၣ်လီၤတဲာ်ဝဲဘၣ်တၢ်ချၢဃံတနီၤန့ၣ် ကရ့ၣ်နံၤသုးမုၢ်ဒိၣ်သ့န့ၢ်ဝဲဒၣ်တၢ်ကစီၣ်ပာ်ဖျါ ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. ကတဲဆိလၢသုးက့ယဲၢ် တဲဝဲ 15 သီတီၢ်ပူၤတၢ်ဒုးကစီၣ်ဒီးနီၤ ပယီၤသုးကီၣ်ကး မၤထီဒါဝဲဒၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်နီၤ. ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်နီၤ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါတဖၣ်ဘိးဘၣ်ပာ်ဖျါထီၣ်ဝဲဒၣ် တၢ်ဒုးကဲထီၣ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ်ဒီး သုးကီၣ်ကးအဘၢၣ်စၢၤဒီးသုးကီၣ်ကး အတၢ်မၤထီဒါဝဲဒၣ်လီၢ်ကဝီၤကမျၢၢ်ထံဖိကီၢ်ဖိခွဲးယာ်တဖၣ်အဂ့ၢ်န့ၣ် စးထီၣ်ဖဲလါနိၣ်ဝ့ဘၢၣ် 1 သီတုၤ 15 သီ 2023 နံၣ်န့ၣ်လီၤ. 15 သီကတီၢ်ကိးပူၤ တၢ်ဒုးကဲထီၣ်ဝဲလၢ KNU KNLA သုးက့နီၣ်ဂံၢ်ယဲၢ်ဒီး ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 25 ဘျီန့ၣ်လီၤ. တၢ်ဒုးကဲထီၣ်ဝဲဒၣ် ဘျီ အါဘျီလၢခံခီခံကပၤ သိးအံၤန့ၣ် အဖီခိၣ်နီၤ ပယီၤသုးကီၣ်ကး အပှၤသံဝဲဒၣ်နွံဂၤနီၤ ဘၣ်ဒိဝဲယဲၢ်ဂၤနီၤ ပယီၤသုးကီၣ်ကးန့ၣ် ဘၣ်ဒိဝဲဒၣ်အကျါန့ၣ် ပၣ်ဃုာ်ဝဲဒၣ်ဒီးသုးခိၣ်ဒိၣ်စိတဂၤန့ၣ်လီၤ. တၢ်ဘၣ်သဂၢၢ်လိာ်သး တၢ်ဒုးကဲထီၣ်ဝဲအသးအါဘျီဒ်သိးအဖီခိၣ်နီၤ ပဝဲဒၣ် KNLA သုးက့နီၣ်ဂံၢ်ယဲၢ်အပှၤသုးဖိ ဘၣ်ဒိဝဲသၢဂၤန့ၣ်လီၤ. ဒီးဖဲလါနိၣ်ဝ့ဘၢၣ် 11 သီနံၤန့ၣ် ဖဲပယီၤသုးကီၣ်ကးတဖၣ် ခးလီၤဝဲကျိဖးဒိၣ်လၢဒွဲၣ်လိၤကီၢ်ဆၣ်မၤထီကရူၢ် တၢ်ဟုလိာ်သဝီပူၤအဃိနီၤ ဘၣ်ဟးဂီၤဝဲဒၣ်ကမျၢၢ်ဒၢးတဖျၢၣ်န့ၣ်လီၤ. တကးဒံးဘၣ်အမဲာ်ညါ ဘၣ်ဟးဂီၤဃုာ်ဝဲဒီးကမျၢၢ်တၢ်ဖံးအီၣ်မၤအီၣ်လီၢ်ကျဲဒီးနီၤ ဘၣ်သံဃုာ်ဝဲဒၣ် တၢ်ဟုလိာ်သဝီဖိအကျီၢ်တဒုန့ၣ်လီၤ. လါနိၣ်ဝ့ဘၢၣ် 15 သီကတီၢ်ကိးပူၤ ပယီၤသုးကီၣ်ကး ခးလီၤဝဲကျိဖးဒိၣ်လၢကမျၢၢ်ဒူသဝီတၢ်ဖံးအီၣ်မၤအီၣ်လီၢ်ကျဲ လၢအမ့ၢ်ဘုသိကီၢ်ဆၣ် လူၤသီကီၢ်ဆၣ် ဒွဲၣ်လိၤကီၢ်ဆၣ်အပူၤ ခဲလၢာ်န့ၣ် အိၣ်ဝဲဒၣ် 46 ဖျၢၣ်န့ၣ်လီၤ. တၢ်မ့ၢ်လၢသုးက့နီၣ်ဂံၢ်ယဲၢ်နီၤ 15 သီတီၢ်ကိးပူၤ ဒုၣ်ဒါသုးမီၤစိရိၤ မၤထီဒါဝဲကမျၢၢ်တၢ်ခွဲးတၢ်ယာ် ခးလီၤကျိဖးဒိၣ်ဒူသဝီပူၤဒီး တၢ်ဒုးကဲထီၣ်ဝဲဒၣ်န့ၣ် 25 ဘျီ ဒုၣ်ဒါသုးမီၤစိရိၤသံအနွံဂၤနီၤ ဒီးဘၣ်ဒိဝဲဒၣ်ယဲၢ်ဂၤ ပဝဲဒၣ်လၢ KNLA တၢ်ထူၣ်ဖျဲးသုးမုၢ်ဒိၣ်ဃီ ဘၣ်ဒိဝဲဒၣ်သၢဂၤအိၣ်ဝဲန့ၣ်န့ၣ် တၢ်ကစီၣ်ပာ်ဖျါန့ၣ်လီၤ. ဒီးယကစးတဲပၠးလၢဒုၣ်ဒါသုးမီၤစိရိၤအပှၤသုးဖိ ဟဲပာ်လီၤတၢ်စုကဝဲၤလွံၢ်ဂၤနီၤ ပၣ်ဃုာ်ဒီး BGF တဂၤနီၤ သုးခိးကီၢ်ဆၣ်မးနီၤ ပယီၤသုးကီၣ်ကးအပှၤလွံၢ်ဂၤဟဲက့ၤဟ့ၣ်လီၤအသးဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်လီၢ်ကဝီၤဒီးနီၤ ဘၣ်တၢ်တူၢ်လိာ်မၤလၤကပီၤအဝဲသ့ၣ်တဖၣ်နီၤ. တၢ်ကစီၣ်မ့ၢ်လၢ KNU မုၢ်တြီၢ်တၢ်ကစီၣ်မးနီၤ လါနိၣ်ဝ့ဘၢၣ် 18 သီ ဖဲမဟါဒ့နီၤ post လီၤဝဲနီၤ ဖဲလါနိၣ်ဝ့ဘၢၣ် 4 သီနီၤ 2023 နံၣ်အနံၤနီၤ ပယီၤသုးကီၣ်ကးအစုတီၤဖီလာ် အသုးအိၣ်ဆီလီၤအသးဖဲဖၣ်ပူၣ်လီၢ်ကဝီၤနီၤ မ့ၢ်ဝဲလၢ ခမရ န့ၣ် အဝဲဒၣ်ခီၣ်ချ့သုးရ့ၣ် 34 ဝးမးနီၤ 30 အိၣ်ဝဲဒၣ်ဖဲ 30 နီၤ ဖဲဒၣ်ဝဲဒၣ် ဘှဲကျါမးနီၤ အပှၤသုးဖိခံဂၤလၢအမ့ၢ်ဒၣ် စါအီၤ သးနံၣ်အိၣ် 20 နီၤ ဒီးအီမျိုးစော် သးနံၣ်အိၣ်ဝဲဒၣ် 18 နံၣ်တဖၣ်အံၤနီၤ အဝဲဟးထီၣ်ဝဲလၢအသုးကလၢၤအပူၤဒီးနီၤ ဃ့ၢ်ထီၣ်ဝဲဆူ KNU သုးက့နီၣ်ဂံၢ်ယဲၢ် တၢ်ပၢဟီၣ်ကဝီၤအပူၤဒီး တၢ်တူၢ်လိာ်အဝဲသ့ၣ်ဂ့ၤဂ့ၤန့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤ ဟဲက့ၤစိာ်ဃုာ်ဝဲဒၣ်ဒီးတၢ်စုကဝဲၤ သုးတၢ်ပီးတၢ်လီလၢအမ့ၢ်ဝဲဒၣ် ကျိ MA2 တခိၣ်နီၤ MA1 တခိၣ် အဆၣ်ဒၢန့ၣ် 8 ဘ့ၣ် အချံန့ၣ် 700 ဖျၢၣ်ဒီးနီၤ ဖဲလါနိၣ်ဝ့ဘၢၣ် 19 သီအနံၤန့ၣ် ဘၣ်တၢ်မၤလၤကပီၤအဝဲသ့ၣ်ဒီး ဘၣ်တၢ်ဟ့ၣ်အီၤဝဲသ့ၣ်လၢအကနၢၤစ့ စ့ၢ်ကီးအဝဲသ့ၣ်န့ၣ်လၢစ့န့ၣ် တဂၤန့ၣ် အကလီၢ် 15 ကလီၢ်မးနီၤ 15 ကလီၢ်လၢက့ပယီၤ ခဲဘျီနာ်က့နီၤ ကျိဖိစ့ဖိကစၢ်လီၤနီၤ လၢအခီၣ်ထံးန့ၣ် တဂၤတဂၤဟ့ၣ်ဝဲကလီၢ် 40 50 ညါနီၤ ကျိတကျိကျိနီၤ ကျိ MA1 MA2 လဲၤလဲၤဒီး MA2 န့ၣ်ဒီး စဲးလးနီၤ အဝဲဒၣ်ခးဒ်သိးစဲးလးမးနီၤ လၢကီၢ်ပယီၤထးခီလၢနပၤလၢယိၤဒိၣ်ကီၢ်စဲၣ်န့ၣ် ဟ့ၣ်ဝဲဒၣ်ကဲန့ၣ်ကလီၢ် 15 ကလီၢ် 10 လီၤနီၤ အကလီၢ် 10 လဲၣ် 15 ကလီၢ် 10 လီၤ. ဒီးပှၤဟ့ၣ်လီၤခိၣ်ဖးဝံၤလီၤဒီး အဝဲသ့ၣ်န့ၣ် တၢ်ဆှၢအီၤဆူအဝဲဒၣ်တၢ်ပူၤဖျဲးအလီၢ်ဂ့ၤဘၣ်ဘၣ်န့ၣ်လီၤ. နဘၣ်ဆှၢလၢပူၤဖျဲးဂ့ၤလီၤဘၣ်ဘၣ်တခီန့ၣ် က့ၤဆှၢကဒါက့ၤလၢ အဝဲဒၣ် သုးကလၢၤပူၤအိၣ်လၢပှၤမၤသံလီၤနီၤ. ဒီးဒ်န့ၣ်အသိး ဖဲလါ September 13 သီ 2023 နံၣ် ပယီၤသုးကီၣ်ကးအစုတီၤဖီလာ်မ့ၢ်ဝဲလၢ BGF နီၤ အသုးကီၢ်ဆၢနီၤ အဒူသဝီဘံၣ်ဘၢအသုးဖိလၢအမ့ၢ်ဝဲဒၣ် ခီဖျိဒူသဝီန့ၣ် အဝဲဒၣ် ဒူသဝီဘံၣ်ဘၢမ့ၢ်နီၤ အမ့ၢ်ဝဲဒၣ်နၤ စီၤကၠီလိၣ် အသးနံၣ်အိၣ် 40 န့ၣ် ပှၤနံၣ် 40 ပညါပှၢ်လံက့နီၤ. တဂၤန့ၣ် ဟ့ၣ်လီၤအသးဖဲနၤ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤအပူၤဒီး ဟဲက့ၤစိာ်ဃုာ်ဝဲဒၣ်တၢ်စုကဝဲၤလၢအမ့ၢ်ဝဲဒၣ် M16 နီၤ AR တခိၣ်နီၤ ဘၣ်အဆၣ်ဒၢန့ၣ်ယဲၢ်ဘ့ၣ်န့ၣ် ကျိ magazine ယဲၢ်ဘ့ၣ်န့ၣ် အချံန့ၣ် 105 ဖျၢၣ်န့ၣ်လီၤ. ပိာ်ထွဲထီၣ်အခံဖဲ လါ September 11 သီ 2023 နံၣ်န့ၣ် ပယီၤသုးကီၣ်ကးအစုတီၤဖီလာ် အသုးအိၣ်ဆီလီၤအသးဖဲဖၣ်ပူၣ်လီၢ်ကဝီၤမ့ၢ်လၢခီၣ်ချ့သုးရ့ၣ် 341 နီၤ အပှၤသုးဖိလၢအမ့ၢ် အောင်ဇော်မိုး အသးနံၣ်အိၣ် 28 နံၣ်တဂၤအံၤ ဟ့ၣ်လီၤအသးဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်လီၢ်ကဝီၤ ဃုာ်ဒီးတၢ်စုကဝဲၤ တၢ်ပီးတၢ်လီဒ်အမ့ၢ်ဝဲဒၣ် M81 တခိၣ်နီၤ ဒီးအကျိ magazine န့ၣ်လွံၢ်ဘ့ၣ်ဒီး ကျိချံ 140 ဖျၢၣ်န့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤန့ၣ် ဘၣ်တၢ်တူၢ်လိာ်အီၤဂ့ၤဂ့ၤ ဒီးနီၤ ဘၣ်တၢ်မၤလၤကပီၤအဝဲသ့ၣ်ဖဲလါ November 12 သီနီၤ 2023 နံၣ်န့ၣ်ဝံၤ ဘၣ်တၢ်ဟ့ၣ်အီၤကနၢၤစ့ဒီး အကနၢၤစ့ၢ်ကီးအဝဲသ့ၣ်န့ၣ် လၢစ့ပယီၤတဂၤန့ၣ် 15 ကလီၢ်မးနီၤ တကကွဲၢ်ဒီးယဲၢ်ကလီၢ် ကးစုာ်စုာ်ဒီးနီၤ ဘၣ်တၢ်ဆှၢအဝဲသ့ၣ်ဆူတၢ်ပူၤဖျဲးအလီၢ်ဂ့ၤဂ့ၤန့ၣ်လီၤ. ပယီၤသုးကီၣ်ကးအပှၤသုးဖိတဖၣ်အံၤန့ၣ် ထံၣ်ဒီးသ့ၣ်ညါဝဲလၢ အခိၣ်အနၢ်တဖၣ်အဝဲအၢသီဝဲဒီး ဘၣ်တၢ်မၤတၢ်မၤတတီတလိၤန့ၣ် မၤထီၣ်ထီၣ်ဝဲဒၣ် ပှၤဟီၣ်ခိၣ်ဖိခွဲးယာ်တဖၣ်ထီဘိဒီး အဝဲသ့ၣ်န့ၣ်အိၣ်လၢ အသုးကလၢၤအပူၤအဆၢကတီၢ်ဒၣ်လဲာ်န့ၣ် အခိၣ်အနၢ်တဖၣ်န့ၣ် ဒိအတီၢ်အီၤနီၤ မၤနၢၤအီၣ်ဃီၣ်အီၤမးနီၤ ဃုထံၣ်ဝဲတၢ်ကမၣ်ထီဘိပယူာ်ဃီကန့ၣ်အဃိန့ၣ် ဃ့ထီၣ်ဝဲဆူပဝဲဒၣ် KNU တၢ်ပၢဟီၣ်ကဝီၤအပူၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ပယီၤသုးကီၣ်ကး အပှၤသုးဖိလၢအမ့ၢ်ဝဲဒၣ် BGF တဂၤအံၤန့ၣ် မ့ၢ်ဝဲဒၣ်ဒူသဝီဂၢၤဟံၣ်တဂၤနီၤ ဒီးဖဲအဝဲ ပှၤဆှၢထီၣ်အီၤဆူတၢ်မဲာ်ညါအဆၢကတီၢ်န့ၣ် 6 သီအလီၢ်ခံဘျီန့ၣ် အဃ့ထီၣ်ကွံာ်ဝဲလၢပဝဲဒၣ် KNU တၢ်ပၢဟီၣ်ကဝီၤအပူၤန့ၣ်လီၤ. ပဝဲဒၣ်သုးက့ယဲၢ်လီၢ်ကဝီၤနာ်က့န့ၣ် တၢ်ဒုးကစီၣ်ဒိၣ်ဒိၣ်မုၢ်တအိၣ်ဒံးက့ဘၣ်နီၤ အိၣ်လၢ December လၢလၢဘၣ်န့ၣ် တၢ်ဒုး အဝဲဒၣ် 15 သီတပူၤန့ၣ် သံဝဲနွံဂၤက့နီၤ ဒီးလၢဒုၣ်ဒါသုးမီၤစိရိၤပာ်တၢ်စုကဝဲၤလွံၢ်ဂၤ ပာ်တၢ်ကျိတဝၢ်ယဲန့ၣ် ခူၣ်ခၣ်က့နီၤ ဟ့ၣ်လီၤခိၣ်ဖးဂၤတၢ် 15 ကလီၢ်လီၤ 15 က့ပယီၤတၢ်ကလီၤ လိၣ်ဝဲ 105 မၢလီၤမးနီၤ ကျိတကျီၢ်တပှ့ၤ 105 မၢဒီး အဝဲဒၣ်တၢ်သးမုၢ်လီၤလီၤနီၤ ဒီးယကတဲတၢ်လၢသုးက့ဃုလီၢ်ကဝီၤနီၤ သုးက့ဃုလီၢ်ကဝီၤန့ၣ် တဲဝဲကၠဲးမရီန့ၣ် ဆီနီၣ်ခွါ အဝဲဒၣ်ဒုၣ်ဒါသုးမီၤစိရိၤသုးကျိၤဟဲထီၣ်ဝဲဒၣ်နီၤ အဝဲဒၣ် တၢ်ဒုးကဲထီၣ်ဝဲဒၣ်န့ၣ် ပထံၣ်ဝဲဒၣ် ပလဲၤရှဲတၢ်လီၢ်တၢ်ကျဲ ပထံၣ်ဝဲဒုၣ်ဒါသုးမီၤစိရိၤအစိးတဂၤနီၤ ဒီးပှၤသ့န့ၢ်ဝဲကျိတကျီၢ်ဒီးအဝဲဒၣ် ဒုၣ်ဒါသုးမီၤစိရိၤန့ၣ် တၢ်သံအါမးနီၤ တၢ်ကစီၣ်ပာ်ဖျါနီၤ တလၢၤကီၢ်စဲၣ် ကၠဲးမရီကီၢ်စဲၣ်ဖဲဆီနီၣ်ခွါ ဒုၣ်ဒါသုးမီၤစိရိၤသုးကျိၤဟဲထီၣ်ဝဲဒၣ်န့ၣ် ဘၣ်တိၢ်သဂၢၢ်ဝဲဒၣ်ပဝဲဒၣ် တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ခးလိာ်သးကဲထီၣ်ဒုၣ်ဒါသုးမီၤစိရိၤန့ၣ် သံဝဲဒၣ်တဂၤနီၤ ဒီးပလဲၤထီၣ်ရှဲတၢ်လီၢ်န့ၣ် ပထံၣ်အစိးမးနီၤ ဒီးပှၤသ့န့ၢ်ဝဲဒၣ်ကျိချံပှၤသၣ်ဒီးကျိတခိၣ်နီၤ အိၣ်ဒၣ်န့ၣ် တၢ်ပၢဆှၢကရူၢ်ကရၢ ဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးလါနိၣ်ဝ့ဘၢၣ် 17 သီ ဖဲ 11 နၣ်ရံၣ်အဆၢကတီၢ်ဖဲဆီနီၣ်ခွါ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်အဃိဒီး ပှၤနုာ်လီၤခးဖှိၣ်အီၤမးနီၤ သုးပာ်ဖှိၣ်သ့ၣ်နုာ်လီၤခးဖှိၣ်အီၤန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢတၢ်ဘၣ်ဒိဘၣ်ထံးအါဒီး တၢ်သံတၢ်ပှၢ်န့ၣ်ကအိၣ်အါနၤကန့ၣ်အဃိန့ၣ် ဂုၤဝဲလီၢ်ခံဒီး ပဝဲဒၣ်တၢ်ပၢဆှၢကရူၢ်ကရၢတဖၣ်လဲၤနုာ်လီၤရှဲလၢဝဲဒၣ် လီၢ်ကဝီၤခါန့ၣ် ထံၣ်ဘၣ်ဝဲလၢ သ့န့ၢ်ဝဲလၢကျိတခိၣ်မးနီၤ ထံၣ်ဝဲလၢဒုၣ်ဒါသုးမီၤစိရိၤအစိးတဂၤ ဒီးတၢ်စုကဝဲၤကျိချံပှၤသၣ်တဂၤန့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 17 သီ 11 နၣ်ရံၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ပှၤအိၣ်ခိးခးမးနီၤ ပှၤအိၣ်ခိးခးန့ၣ် ခိးခးလၢအဘၣ်ဘၣ်န့ၣ် ဒုၣ်ဒါသုးမီၤစိရိၤ တၢ်ဘၣ်ဒိဘၣ်ထံးအါန့ၣ် တၢ်သံအါဒၣ် ကန့ၣ်ဂုၤဝဲလီၢ်ခံလၢ အဝဲဒၣ် အတၢ်သံနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ပှၤသ့ၣ်ညါခဲလၢာ်ဒံးဘၣ်နီၤ မ့ၢ်လၢပှၤထံၣ်ဝဲထံၣ်ဝဲအစိးတဂၤလီၤမးနီၤ. ကန့ၣ်အဃိန့ၣ် ပဝဲဒၣ် KNU ကညီတကလုာ်စၢဖှိၣ်ကရၢသုးပာ်ဖှိၣ်မ့ၢ်လၢ PDF ဖိဒီးသုးပာ်ဖှိၣ်သ့ၣ်တဖၣ်န့ၣ် ဖဲကၠဲးမရီကီၢ်ဆၣ်ကိပူၤဖဲ ဆီနီၣ်ခွါတိၤမးနီၤ ပှၤသ့န့ၢ်ဝဲဝံၤအလီၢ်ခံ ဒုၣ်ဒါသုးမီၤစိရိၤန့ၣ် အကဘီယူၤန့ၣ် ဟဲခးလီၤတၢ်ဝဲဒၣ်အိၣ်ဒီဒူၣ်ဒီထၢန့ၣ် အဘျီအိၣ်လၢ 100 200 ညါန့ၣ် ဟဲခးလီၤတၢ်ယဲၢ်ဃိန့ၣ် ဘၣ်ဝဲဒၣ်တတိၤန့ၣ် အတိၤန့ၣ်ကါတူၢ်ဝဲနီၤ. ကန့ၣ်အဃိန့ၣ် တိၤန့ၣ် ယတဲလံအဝဲဒၣ် ကဘီယူၤခးလီၤတဲာ်ဘၣ်ဝဲခါတူၢ်ဘၣ်ဆၣ်သနာ်က့ မ့မ့ၢ်လၢဒုၣ်ဒါသုးမီၤစိရိၤအ Telegram channel လၢအဘီမးသ့ၣ်တဖၣ်န့ၣ် ကတဲဝဲ ကၠီမျိုးမင်းန့ၣ် တဲလံ ကၠီမျိုးတဲဒၣ်လၢ အဝဲဒၣ် သုးခိၣ်အဲၣ်စ့ဝါမၤကါတူၢ်မးန့ၣ် အဝဲတဲန့ၣ် အဝဲတဲန့ၣ် လၢအဝဲတဲ ကၠီမျိုးမင်းန့ၣ် မ့မ့ၢ်လၢတၢ်ကစီၣ်ပာ်ဖျါန့ၣ်လၢကဘီယူၤတၢ်လီၤမ့ၣ်ပိၢ်လီၤတဲာ်ဒီး ပဒိတၢ်ဂီၤန့ၣ် ပထံၣ်မးနီၤ လီၤတဲာ်ဝဲလၢ တိၤလိၤန့ၣ် ခုၣ်ထီၣ်တနီၤ ပဒိဘၣ်တၢ်ဂီၤချုးမးနီၤ. ကန့ၣ်န့ၣ် အဝဲဒၣ်ဖဲန့ၣ်န့ၣ် တိၤန့ၣ်သီၣ်တဲာ် တိၤန့ၣ်သီၣ်တဲာ်န့ၣ်ဂ့ၤဒၣ်ဃီ, ကဘီယူၤမ့ၢ်ခးလီၤတဲာ်န့ၣ် အနီၢ်နီၢ်ဘၣ်မၤသီၣ်တဲာ်ဝဲ ဒ်သိးပတဲန့ၣ် အဝဲဒၣ်တၢ်ဝံကၠိတီၢ်ဆှၢကျဲမးနီၤ ကျဲမုၢ်ဖးဒိၣ်န့ၣ်လၢ ယိၤဒိၣ်ကီၢ်စဲၣ်ပၤန့ၣ် ယိၤဒိၣ်ကလံၤစိးပၤန့ၣ် ပှၤမၤသီၣ်တဲာ်တဘျုးဘိလၢတိၤလၢယံၤကံန့ၣ် မ့ၢ်သ့ၣ်န့ၣ် ဘၣ်မၤသီၣ်တဲာ်ခဲလၢာ်တိၤဖဲကျါန့ၣ် ဘၣ်ပာ်တီနီၣ်ဘိဘၣ်န့ၣ် ဘၣ်တဲန့ၣ် နအဲၣ်ဒိးလၢသ့ထံသ့ကီၢ်ဒီး နကဘၣ်မၤဟးဂီၤခဲလၢာ်လဲၣ် ဝံၤမးတ့ကလၢခံယဲ နတ့လၢခံန့ၣ် ဟီၣ်ခိၣ်လာ်တၢ်ထူးတၢ်တီၤဒီဒုးနကီၢ်ပူၤ ထုးထီၣ်လၢထံလၢ တ့တကထၢခံကထၢမးတ့န့ၢ်ဒံးနီၤ. အဲၣ်ဒိးတဲန့ၣ်လီၤ. အဝဲအံၤမ့ၢ်လၢသုးက့ဃုလီၢ်ကဝီၤတၢ်ကစီၣ်ပာ်ဖျါတခါနီၤ ဒီးကတဲဒီးလၢကရ့ၣ်နံၤကီၢ်စဲၣ်နီၤ ကရ့ၣ်နံၤကီၢ်စဲၣ်ပူၤန့ၣ် ဖဲလွဲၢ်ကီၢ်ဝ့ၢ်ကပူၤနီၤ အဒၣ်ထီၣ်တဖျၢၣ်န့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်ဖျၢၣ်ပှၤသ့န့ၢ်လီၤ. လၢပူၤတ့ၢ်ပှၤတဲဝဲလၢတၢ်ကစီၣ်န့ၣ် ပတဲလၢထီၣ်သ့န့ၣ်တန့ၢ်ဒံးဘၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဖဲထီၣ်ကိာ်ပူၤကျါန့ၣ် တၢ်ထီၣ်ကိာ်ပူၤဒီးအဝဲဘၣ်ကးကဂ့ၤယဲၢ်တဲဃီနီၤ အဝဲဒၣ် တနံၤညါအံၤန့ၣ် အဝဲကဘီယူၤဟဲတၢၤလီၤန့ၢ်ဝဲအကျိချံပှၤသးတဒၣ် ကန့ၣ်အဃိတၢ်လီၤတဲာ်ဝဲလၢတၢ်ချၢဃံအိၣ်တနီၤဒီး ပဝဲဒၣ်ကရ့ၣ်နံၤသုးမုၢ်ဒိၣ်ထီၣ်သ့န့ၢ်ဝဲတၢ်နီၤ. ကရ့ၣ်နံၤကီၢ်စဲၣ်ဝဲလွဲၢ်ကီၢ်ဝ့ၢ်နီၤ ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ဖဲတနံၤညါလၢနိၣ်ဝဲ 19 သီနီၤ ဟဲတၢၤလီၤဝဲဒၣ် ဟဲပာ်လီၤဝဲတၢ်ဖိတၢ်လံၤမးနီၤ ဒီး အဝဲဒၣ် ကဘီယူၤ အဝဲဒၣ် helicopter လံၤထံးနီၤ ဟဲဆှၢဝဲဒၣ်အစ့ၢ်ကီး တၢ်စုကဝဲၤနီၤ မ့ၢ်အပှၤသုးဖိန့ၣ်ပာ်ဘၣ်နီၤ ပာ်တၢ်စုကဝဲၤလီၤနီၤ. အဝဲဒၣ်ပှၤသ့န့ၢ်ဝဲအသ့ၣ်တၢ်န့ၣ်သၢဖျၢၣ်နီၤ အိၣ်ဝဲဒၣ်န့ၣ် DNO နီၤ local PDF တၢ်ကတိၤ တၢ်ကစီၣ်ပှၤကျိာ်သန့ ပှၤဘၣ်မူဘၣ်ဒါမံၤလၢ ကိးခိၣ် Francis နီၤ စံးဝဲဒၣ်န့ၣ်လီၤ. ဖဲတနံၤညါအံၤဒၣ် ဖဲ အဝဲဒုၣ်ဒါသုးမီၤစိရိၤတဖၣ်န့ၣ် အဝဲဒၣ် မုၢ်နၤမုၢ်ဆါန့ၣ် ခးကျိလဲၤလူၤဝဲဒၣ် ခးကျိဖးဒိၣ်ယခးကျိဖဲဘၣ်လၢပှၤထီၣ် ပှၤလဲၤထီၣ် ခးယနီၤ ပှၤလဲၤထီၣ်ဒုး နပှၤကထီၣ်ဒုးတၢ်လဲၣ် အအိၣ်လီၤဆီလိာ်သးဖဲတဲ အဝဲဒၣ်လွဲၢ်ကီၢ်ဝ့ၢ်လၢထီၣ်နီၤ. ကန့ၣ်အဃိအကျိချံဖိသၣ်လီၤစှၤအဃိန့ၣ် ခဲအံၤန့ၣ် အကဘီယူၤသ့ၣ်တဖၣ်ဟဲဆှၢဝဲဒၣ်ကျိချံဖိသၣ်နီၤ ဟဲဆှၢန့ၢ်တၢ်မၤစၢၤလၢစ့ၢ်ကီးမးနီၤ တၢၤလီၤန့ၢ်ဝဲကျိချံန့ၣ် ပှၤသ့န့ၢ်အတၢ်န့ၣ်ဒၣ် မ့ၢ်ဝဲလၢ ဆူၣ်ဘီနီၤ ကွၢ်လၢဆူၣ်ဘီန့ၣ် ယကွၢ်န့ၣ် ကဲသး စ့ၢ်ကီးမ့ၢ်ပူၤနာ်က့တမ့ၢ်ဘၣ် တဲဝဲကျိ အဝဲဒၣ်ကျိချံတၢ်န့ၣ် ကဲသးအံၣ်နၤဂၤနီၤ ပှၤတဲဒၣ်ဖျီၣ်ထီၣ်ဝဲလၢကျိခိၣ်ထိးပခးမးနီၤ ပှၤသ့န့ၢ်ဝဲဒၣ်န့ၣ် သ့တၢ်တဖျၢၣ်နီၤ ဒီးလၢအဂုၤအဂၤနာ်က့ ဒီဒူၣ်ဒီထၢနီၤ စဲးမတ့န့ၣ်ကျိချံသ့ၣ်မတၤ တၢ်သ့တၢ်သၢဖျၢၣ်မးနီၤ. ဒုၣ်ဒါသုးမီၤစိရိၤန့ၣ် မၤတခါန့ၣ် သူဝဲလၢကလံၤကျါလီၤမးနီၤ ဟဲဆှၢဝဲဒၣ်စုကဝဲၤန့ၣ် ဟဲဆှၢဝဲလၢကလံၤကျါနီၤ. တၢ်ဝဲဒၣ်ဟဲတၢၤလီၤတၢ်န့ၣ် ပထံၣ်အတၢ်န့ၣ် သ့တၢ် 15 ဖျၢၣ်ညါ နာ်က့ပှၤသ့တၢ်သၢဖျၢၣ်လီၤနီၤ. သၢဖျၢၣ်ဒီးတၢ်ကလီၤတဲာ်လၢထီၣ်ကိာ်ပူၤန့ၣ် 12 ဖျၢၣ်ညါနီၤ. န့ၣ် ကျိချံဖိသၣ် အဝဲဒၣ်န့ၢ်ဘၣ်တၢ် အစ့ၢ်ကီးကျိချံဖိသၣ်ဖဲန့ၣ်ဖးအါညါက့နီၤ. န့ၣ်ပှၤန့ၢ်တၢ်သၢဖျၢၣ်ဒီးပှၤသ့န့ၢ်တၢ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ် 19 သီအခါန့ၣ် ဖဲလွဲၢ်ကီၢ် ဒုၣ်ဒါသုးမီၤစိရိၤမ့ၢ်လၢခီၣ်ချ့သုးရိၣ် 54 အသုးကလၢၤကိးပူၤနာ်က့န့ၣ် တၢ်ဟဲတၢၤလီၤတၢ်ဒီးကဘီယူၤစ့ၢ်ကီးန့ၣ်လီၤနီၤ. ဒီးဟဲတၢၤလီၤဝဲဒၣ်ကျိချံဖိသၣ်န့ၣ်မးနီၤ ဒီးတၢၤလၢသ့ၣ်တၢ်မးနီၤ အိၣ်ဝဲဒၣ်န့ၣ်လီၤနီၤ. ဖဲလွဲၢ်ကီၢ်ဝ့ၢ်န့ၣ် ဒုၣ်ဒါသုးမီၤစိရိၤဒီး ပဝဲဒၣ်ကရ့ၣ်နံၤသုးမုၢ်ဒိၣ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ခံခီခံဖီန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်ဒ်လီၤနီၤ. တၢ်ဒုးန့ၣ် ဒုၣ်ဒါသုးမီၤစိရိၤပၤန့ၣ် သံဝဲဒၣ်အါဂီၢ်နီၤ. အသံဝဲက့ၤနီၤ ဒီးပှၤသ့န့ၢ်တၢ်စုကဝဲၤအါဂီၢ်န့ၣ် တၢ်စုကဝဲၤန့ၣ် ဖဲပူၤတ့ၢ်ပှၤ 100 ဘျဲၣ်မး 128 နီၤ. လၢခံလၢခံန့ၣ် ပှၤသ့န့ၢ်ဝဲဒၣ်ဒီဒူၣ်ဒီထၢနီၤ. ဒီးသံဝဲန့ၣ် 100 ဘျဲၣ်န့ၣ်မး ဒုၣ်ဒါသုးမီၤစိရိၤနီၤ. ဒီးလၢအဝဲဒၣ်ပှၤဖီၣ်သမူန့ၢ်အီၤန့ၣ် လၢအဘၣ်ဒိဘၣ်ထံးန့ၣ် အဂၤ 28 ဂၤနီၤ 38 ဂၤနီၤ. တၢ်ကစီၣ်ပာ်ဖျါလံန့ၣ်လီၤနီၤ. အဝဲမ့ၢ်လၢကရ့ၣ်နံၤကီၢ်စဲၣ်တၢ်ကစီၣ်ဖဲတနံၤညါ ကိၢ်ကိၢ်လၢၤလၢၤလီၤနီၤ. ဒီးတၢ်ကစီၣ်လၢတဲလၢ စကဲန့ၣ် မကွ့တပၣ်ဒံးဘၣ် စကဲန့ၣ် ပှၤထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤဖျၢၣ်ကန့ၣ်ယထံၣ်ဘၣ်နီၤ. အဝဲဒၣ် PDF ဖိသ့ၣ်တဖၣ်ကပၣ်ဃုာ်ဒီးကဆ့ၣ်သုးမုၢ်ဒိၣ်နီၤ. သ့ဝဲဒုၣ်ဒါသုးမီၤစိရိၤသုးကလၢၤတဖျၢၣ်န့ၣ် သ့န့ၢ်ဝဲတၢ်စုကဝဲၤ 10 ဂၤန့ၣ် အိၣ်ဝဲဒၣ် အခိၣ် 80 ဘျဲၣ်ညါနီၤ. နာ်က့ကျိလၢ်န့ၣ် ကျိ G4 G3 လဲၣ် ကွၢ်လီၤကီးပာ်လီၤနီၤ. G4 G3 သိးပတဲန့ၣ် နအိၣ် နဒုးတၢ်ဒုးပျီပူၤတန့ၢ်လၢၤဘၣ် G4 G3 န့ၣ် အဝဲဒၣ်လၢ အဝဲသ့ၣ်အ Burma Channel သ့ၣ်တဖၣ်တဲခဲလၢာ်လီၤ. G4 G3 န့ၣ် ဒုးတၢ်တန့ၢ်လၢၤဘၣ်. တၢ်လၢ G4 G3 န့ၣ် နကဘၣ်အိၣ်ခိးဒူခိၣ်တဝီလီၤနီၤ ခိၣ်တမျၢ် အိၣ်ခိးအဝဲဒၣ်တရၤခးနီၤ လၢပှၤဘၣ်ထီၣ်ဖိသ့ၣ်န့ၣ် ကဘၣ်အိၣ်ဘၣ်သူဝဲဒ်လဲၣ်မးနီၤ. နကသူလၢတၢ်ဒုးပူၤန့ၣ် နခးသၢထံၣ်လဲၣ် အစတီဘျီဃီလဲၣ်. တၢ်လၢညါညါလံပှၤ အဝဲသ့ၣ်ခးဝဲန့ၣ် တၢ်စတီန့ၣ် ပှၤဒိ အဒိတၢ်မူမးတၢ်ခးတၢ်စတီဒ်န့ၣ်နီၤ. တၢ်ဂီၤမူအဒိမ့ၢ်ဃးမ့ၢ်စတီၤဒံး တၢ်ချၢဃံန့ၣ်လိၣ်တဲလၢၤဘၣ်နီၤ. အဝဲန့ၣ် ဒီးတၢ်ကစီၣ်န့ၣ် လၢအဂၤလီၤ အဝဲဒၣ်တၢ်ကစီၣ်န့ၣ်အိၣ်တခါန့ၣ် ယကတဲဟဲ ယကွၢ်လၢဝဲဒၣ် ခဲမ့ၢ်ဒုးသုးမီၤစိရိၤအတၢ်သံစရီန့ၣ် ပာ်ဖျါဖဲန့ၣ် လၢတီမူလီၢ်ကဝီၤမးနီၤ ဖဲယံာ်တၢ်ဆံးဒီးတီမူလီၢ်ကဝီၤန့ၣ် ဘူးကသးကနၣ် ဘူးကီၢ်ဒိၣ်မးနီၤ. ပတဲပၠးဝဲဒၣ်လၢ ယိၤဒိၣ်ကနံၤစိးတၢ်ဒုးန့ၣ် တၢ်ဒုးတၢ်သ့စခါန့ၣ် တအိၣ်တနံၤညါ တၢ်တပၢၢ်နီတခါဘၣ်နီၤ. ဘၣ်တဘၣ် ခဲမုၢ်ဆ့ၣ်ကပၢၢ်ဒီးသ့ၣ်ညါဘၣ်. ယထံၣ်ဘၣ်နီတခါဘၣ်နီၤ အဝဲဒၣ် ထံၣ်ဘၣ်တခါလၢ TNLA ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤန့ၣ်တဖျၢၣ်ဒီးနီၤ. တဘျီန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သူဝဲဒၣ်တၢ်စုကဝဲၤလၢအိၣ်ဒီးအစုအပျၢ်မးနီၤ. အိၣ်ဒီးအစုအပျၢ်အဃိန့ၣ် အဝဲဒၣ် TNLA သုးမုၢ်ဒိၣ်သ့ၣ်တဖၣ်န့ၣ် ဘၣ်ဒီးဝဲဒၣ်ကျိချံအစုအပျၢ်န့ၣ် ခဲအံၤ ပဘၣ်က့ၤကူစါယါဘျီသးတဘျုးဂၤညါနီၤ. နစၢ်သးဘၣ်အီၤနီၤ ပှၤညါလၢအဘၣ်ဝဲ အစ့ၣ်ငွ့ၣ်မးနီၤ တၢ်လၢတၢ်စုတၢ်ပျၢ်လၢ မ့ၢ်တဲလၢအနုၢ်မံၤန့ၣ်တမ့ၢ်ဘၣ် အဝဲအစုအပျၢ်အိၣ်မးနီၤ အစုပျၢ်အၢသ့ၣ်တဖၣ်န့ၣ် ဒီးကျိချံသ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်န့ၣ် ပၣ်ဃုာ်ဒီးထဲကျိချံလၢ ဟဲလၢ India နီၤ. ဟဲလၢ India တ့ဝဲန့ၣ် အန့ၢ်ဝဲတၢ်ကိၢ်ကိၢ်သ့ၣ်န့ၣ် န့ၢ်ဝဲလၢအံၣ်စရ့လးမးနီၤ. အံၣ်စရ့လး အဝဲဒၣ်သိၣ်လိမၤဒိးန့ၢ်ဝဲ India တ့ဝဲလီၤ ဆါန့ၢ်ကီၢ်ပယီၤမးနီၤ. အနီၢ်နီၢ်န့ၣ် ကျိချံန့ၣ် လံာ်ကွဲမးနီၤ. အကျိချံန့ၣ် မၤသးစၢ်လၢ RPG ကျိချံမးန့ၣ် ခိၣ်သၣ်ဂ့ၤမူလိခိၣ်နီၤ တၢ်လၢန့ၣ်ခးထံဂၤန့ၣ် လဲၤတၢ်ဖီခိၣ်လံာ်ကွဲန့ၣ် ကစၢ်စၢ် 84 န့ၣ်နီၤ. 84 လၢကလၢ 84 ချံအမ့ၢ် 84 ကျိချံန့ၣ် လံာ်ကွဲမးန့ၣ် အဝဲန့ၣ်တၢ်ကစီၣ်ပာ်ဖျါတခါ ဒီးတၢ်ကစီၣ်ခဲလၢာ်အိၣ်ပှဲၤန့ၣ် ယကတဲဒၣ်လၢ အဝဲဒၣ်မဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီနီၤ. ယကတဲအကဘၣ်ထွဲဃုာ်ဒီးတီအူ တီအူတၢ်ဒုးအိၣ်ဝဲ တၢ်ဒုးတဝံၤဒံးဘၣ်. တၢ်ပှၤစိာ်န့ၢ်ဘၣ်ပဆၣ်သနာ်က့န့ၣ် တၢ်ဒုးတဝံၤဒံးဘၣ်နီၤဘၣ်နီၤ. တခိၣ်တၢ်န့ၣ်ဖဲပကိးဒၣ်ယံာ်တၢ်ရှံးန့ၣ်နီၤ. ပကိးဒၣ်ယံာ်တၢ်ရှံးန့ၣ် အဝဲဒၣ် တၢ်လီၢ်ဟီၣ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤတၢ်ဆံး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 နီၤ. ဘၣ်တိအဝဲဒၣ်သဂၢၢ်ဒီးဒုၣ်ဒါသုးမီၤစိရိၤအသုးကျိၤတၢ်ဒုးကဲထီၣ်ဖဲန့ၣ် ပှၤခးဝဲဒၣ်ဒုၣ်ဒါသုးမီၤစိရိၤသံ 27 ဂၤန့ၣ် ပၣ်ဃုာ်ဒီးသုးခိၣ်ဒိၣ်တဂၤက့နီၤ ဗိုလ်မှူးကြီးနီၤ. တၢ်ဗိုလ်မှူးကြီးန့ၣ် မ့ၢ်သ့အသုးရ့ၣ်ခိၣ်လၢန့ၣ်နီၤ. တၢ်ကစီၣ်အိၣ်တခါတခါဖဲန့ၣ် အဝဲန့ၣ်မ့ၢ်လၢသုးက့ခံလီၢ်ကဝီၤမး မ့ၢ်လၢခဲအံၤကပၢပြးလီၢ်ကဝီၤတၢ်ကစီၣ်ကလီၤနီၤ. ဒီးတၢ်လီၢ်တတီၤ PDF ဖိတပၤန့ၣ် လုၢ်ထီၣ်သးမုၢ်ထံဖိလၢပှၤသၢဂၤမး ပဝဲတၢ်ပၢဆှၢကရူၢ်ကရၢတပၤနီၤ. ဒီးမါတလ့ကီၢ်လၢမၤတြၤန့ၣ် သံဝဲ 11 ဂၤ ဖီၣ်သမူန့ၢ်တဂၤ. မါတလ့ကီၢ်ဒိၣ်န့ၣ် တၢ်ဒုးစးထီၣ်လံနီၤဒၣ် ခးဝဲဒုၣ်ဒါသုးမီၤစိရိၤစခါထီၣ်သ့ဝဲန့ၣ်တဖျၢၣ်မးနီၤ. အန့ၣ်တဲသံဝဲ 11 ဂၤနီၤ. စကဲကီၢ်ဒိၣ်လၢရွှေဘိုကီၢ်ဆၣ်န့ၣ် သံဝဲဃုဂၤ. စကဲကီၢ်ဒိၣ်လၢကလ့ဝ့ၢ်န့ၣ် သံဝဲဒၣ် အဖီၣ်သမူန့ၢ်ဝဲခံဂၤနီၤ. ပကိကီၢ်လၢပီတံအဝ့ၢ်န့ၣ် သံဝဲတဂၤ. ပကိကီၢ်ဒိၣ်လၢကဝၢ်ကီၢ်ဆၣ်အပူၤန့ၣ် ဖီၣ်သမူဝဲန့ၢ်တဂၤ. မဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီန့ၣ် ပာ်ဖျါဝဲ 48 ဂၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် လုၢ်ထီၣ်သးမုၢ်ထံဖိလၢအိၣ်ဝဲသၢဂၤန့ၣ်လီၤ. ဒီးတၢ်ကစီၣ်န့ၣ် တနံၤညါအိၣ်ဘှံးနံၤယဘၣ်တၢ်ကစီၣ်တၢ်ဒုးကစီၣ် အပၢၢ်ထီၣ်လၢအဂုၤအဂၤတထံၣ်အီၤနီတခါဘၣ်. မ့ၢ်ကိးမုၢ်နံၤန့ၣ် တၢ်ကစီၣ်ဒုးဒိၣ်ထီၣ်ထဲနီၤ. အတၢ်ကစီၣ်န့ၣ်အိၣ်နီၤ လၢ ခၠီကီၢ်စဲၣ်နာ်က့ တနံၤညါန့ၣ် အထီၣ်သ့ဝဲမး အတၢ်စခါဖျၢၣ်မး ဒုၣ်ဒါသုးမီၤစိရိၤ အတၢ်ကစၢ်စံၣ်ထီၣ်လီၤဘၣ်နီၤ. အကစၢ်စံၣ်ထီၣ်ဘျီန့ၣ် အစခါဖျၢၣ်န့ၣ် တၢ်ဆီသမူထီၣ်ရှဲပျီဒွဲၣ်အူဝဲကျဲဃံလၢနီၤ. တၢ်ကစီၣ်ပာ်ဖျါဖဲန့ၣ်တခါ လၢအဝဲဒၣ်ခၠီကီၢ်စဲၣ်တပၤနီၤ. တၢ်ဒုးကစီၣ်န့ၣ် အိၣ်ဝးတရံးလီၤနီၤ. ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်န့ၣ် ဟူထီၣ်ဖဲဖးဃိညါနီၤ. အဝဲဒၣ်ကဆီ, ကခ့ၣ်, ကရံၣ်နံၤ, ကညီ ဒီးယိၤဒိၣ်ကီၢ်စဲၣ် ယိၤဒိၣ်ကလံၤစိးန့ၣ် ဖဲန့ၣ်အခါန့ၣ် အဝဲသ့ၣ်န့ၣ် ကဲတိုင်းရင်းသားက့နီၤ. တၢ်ထံၣ်တအီပလီၢ်န့ၣ် တိုင်းရင်းသား, ဝးဒီးတိုင်းရင်းသားန့ၣ်, တၢ်လၢတိုင်းရင်းသားန့ၣ် ပၣ်ဃုာ်လၢမး ပၣ်ဒီးဝးန့ၣ်, အနီၢ်နီၢ်န့ၣ် ဝးန့ၣ် ပှၤတဲလၢ တရူးန့ၣ် တရူးဘၣ်ဆၣ်နာ်က့န့ၣ်ဒီး တိုင်းရင်းသားအကျါန့ၣ်ဒီး ပၣ်ဃုာ်မး တိုင်းရင်းသား 135 မျိုးညါမး လၢအပာ်ဖျါဝဲဒၣ်အစဲးမးနီၤ. မ့မ့ၢ်လၢအကၠ့ကၠိၣ်ခီန့ၣ်ဒီး တၢ်လၢဝးန့ၣ် အိၣ်လၢယိၤဒိၣ်ကျါမးနီၤ. မြန်မာ ချင်း ကချင် ကယား ကရင် ရှမ်းနီၤ အီကီ လါဟူ လံာ်စီ အီကီ လါဟူ တၢ်မ့ၢ်တၢ်ကျါန့ၣ်နီၤ. လါဟူ လံာ်စီ ပဒီပလီဒီး အဝဲဒၣ်ပဒီပလီဒီး ပဒီဒီး အဝဲဒၣ်ကရံၣ်နံၤမးနီၤ. ဘှဲအဝဲဒၣ်ကယူၢ်ပထီန့ၣ် ကယၤန့ၣ် ကယၤ ပလီ မၠိစံ အ့သၣ် နၤဂၣ် ဝးဒီး လၢအိၣ်ယိၤဒိၣ်ကီၢ်စဲၣ်ပူၤခဲလၢာ်ဘၣ်ကျါနီၤ. ဝးဒီးပၣ်ဃုာ်ဒီးဝဲဒၣ် ဝဲဒၣ်ကလုာ်ဒူၣ်ဖိကျါကန့ၣ်အဃိန့ၣ် ဝးဒီးကိးဂၤနာ်က့ဒီး တပူၤဃီလၢ်ဝဲဒီး အဝဲဒၣ်ကလုာ်တခါဃီလၢ်မး ကခွဲးအသးဒ်သိးဝဲဒၣ် ဖျိးဖိရှောင်ဖိယန့ၣ်နီၤ. အကန့ၣ်အဃိကလုာ်ဒူၣ်ကျါပၣ်ဃုာ်ဝဲဒၣ် ကန့ၣ်အဃိန့ၣ် ပကလုာ်ဒူၣ်လၢ ဟူထီၣ်လၢဒဲလၢ ယိၤဒိၣ်ကလံၤစိးန့ၣ် TNLA ဒီးကလုာ်ဒူၣ် အဝဲဒၣ် ကိးဂၤဒီးကလုာ်ဒူၣ်နီၤ. AA ဒီးဝဲဒၣ်ရခၢၣ်ဒီး ရခၢၣ်ဒီးကလုာ်ဒူၣ်ဖိခဲလၢာ်လီၤနီၤ. လၢဝဲဒၣ်ကလံၤစိးပၤန့ၣ် မ့ၢ်လၢကလံၤထံး ကလံၤထံးတပၤဒီး အိၣ်ဝဲဒၣ် အတဟူးဂဲၤဝဲဘၣ် တလၢာ် တၢ်ဂ့ၢ်တလၢာ်န့ၣ် အဟူးဂဲၤအိၣ်တဒူၣ်န့ၣ် အဝဲလီၤထီၣ်လၢ live ထံၣ်ဘၣ်ယဲ ပှၤတဲလၢတလၢာ်တဟူးဂဲၤ တလၢာ်ဟူးဂဲၤဒၣ် မၤဘၣ်တကိးတၢ်ဒီး သုးခိၣ်အဲၣ်စ့ဝါသ့ၣ်နီၤ, သုးခိၣ်အဲၣ်စ့ဝါဒၣ်ယ့ဘလူသ့ၣ်နီၤသ့ၣ်န့ၣ်, တၢ်ယ့ဘလူအခိၣ်ဒီးန့ၣ်ဒီး အကဲတလၢာ်ဒီး နီၢ်နီၢ်တိၢ်ဖိဆိဆိသးလၢပှၤကညီ အကးစ့ၢ် အတစ့ဘဲတစ့အီၤလၢ KNLA မး, လၢခံန့ၣ် အတဲလီၤသးဒီးပှၤန့ၣ်ဒီး ကွၢ်လၢအကတိၤထီၣ်လံ အကတိၤထီၣ်သီၣ်န့ၣ် အတဲဒၣ်သီၣ်န့ၣ်, အတဲလီၤလၢန့ၣ် စးဝဲန့ၣ် စးကဲဝဲဒၣ် တလၢာ်မး တလၢာ်ကလုာ်မး, ယ့ဘလူအခိၣ်ဒီးန့ၣ်နီၤ ဒိၣ်ထီၣ် ဒိၣ်ဖးထီ တုၤသိးဝဲဒၣ်သုးခိၣ်အဲၣ်စ့ဝါန့ၣ်လီၤ ပှၤတဂၤန့ၣ်, အဝဲတခါအံၤန့ၣ် တၢ်ကစီၣ်လီၤမၢ်က့ၤနီၤ, အဝဲမ့ၢ်ဟူထီၣ်န့ၣ် တၢ်ဘျးကိးထံၣ်ယဲလီၤနီၤ, ဘျးလၢအခိၣ်ဒိၣ်ခိၣ်ဒိၣ်လဲၣ် မ့ၢ်ဟူထီၣ်န့ၣ်, ခါန့ၣ် တၢ်ကစီၣ်လီၤမၢ်ဝဲလၢယ့ဘလူနီၤ, အိၣ်က့ၤဝဲလၢ ယ့ PDF မးနီၤ, မ့ၢ်လၢယ့ဘလူန့ၣ် အဝဲဒၣ်မ့ၢ်လၢ တၢ်တဂၤန့ၣ် အမံၤတသ့ၣ်ညါဘၣ်နီၤ. ဒီးတၢ်ကစီၣ်ခဲလၢာ်တနံၤညါအိၣ်ပှဲၤလီၤ, စံးဘျုးဘၣ်မိၢ်သးသမါလၢကွၢ်ယတၢ်ကစီၣ်အဆိလီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.